တနံၤညါအံၤန့ၣ်န့ၣ် တၢ်ဂ့ၢ်လၢသးအိၣ်ဟ့ၣ်ခီဟ့ၣ်နီၤန့ၣ်မ့ၢ်ဝဲဒၣ် Unity in Christ ဘၣ်နီၤ, တၢ်ဟူလိာ်ဖိးလိာ်လၢခရံာ်အပူၤန့ၣ်လီၤ. တၢ်ဟူလိာ်ဖိးလိာ်လၢခရံာ်အပူၤန့ၣ်လီၤ. တၢ်ကွဲးဖိတခါ တဲဝဲဒၣ်ဖဲ ဝ့ၢ် New York လၢပှၤဖှီၣ်ဖိယာ်ဖိသ့ၣ်တဖၣ်အိၣ်တၢ်အလီၢ်န့ၣ် ပှၤ Dominican ဖိသ့ၣ်တဖၣ်အိၣ်ဝဲဒၣ်, ဒီးပှၤ African America ဖိသ့ၣ်တဖၣ်အိၣ်ဝဲဒၣ်, ဒီးပှၤဟဲလၢထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်လၢ New York တၢ်လီၢ်လၢ ပှၤဖှီၣ်ဖိသ့ၣ်တဖၣ်အိၣ်ဝဲဒၣ်အလီၢ်ဘၣ်နီၤ. ဒီးဖဲန့ၣ်န့ၣ် ပှၤတရူးဖိအိၣ်ဝဲဒၣ်, ပှၤ Korea ဖိသ့ၣ်တဖၣ်အိၣ်ဝဲဒၣ်ဘၣ်နီၤ. ဒီးဖဲန့ၣ်န့ၣ် ပှၤတရူးဖိန့ၣ်န့ၣ် အဝဲအီၣ်လီၤဝဲဒၣ်တၢ်အီၣ်အကျးဘၣ်နီၤ. တၢ်အီၣ်အကျး, မ့မ့ၢ်ပှၤ Korea ဖိတဂၤန့ၣ်န့ၣ် အဝဲအီၣ်လီၤဝဲဒၣ် dry wash ဘၣ်နီၤ, အလီၢ်အကျဲဘၣ်နီၤ. အဃိသတးဒီး ဖဲန့ၣ်န့ၣ် ပှၤလၢအကွဲးဒၣ်တၢ်ဂ့ၢ်ဝဲအံၤန့ၣ်န့ၣ် အဝဲတဲဝဲဒၣ်ဒ်အံၤ, စးထီၣ်လၢသးအိၣ်ဖဲန့ၣ်န့ၣ်ဘၣ်နီၤ, သးမ့ၢ်လဲၤမၤ dry wash သးမ့ၢ်လဲၤအၢန့ၣ် အဝဲသ့ၣ်အကျးန့ၣ်အိၣ်ဝဲဒၣ်ဒီး bulletproof မၢ်လၢ ကျိသၣ်တဖျိဘၣ်သ့ၣ်တဖၣ်ဘၣ်နီၤ. ဒီးအဝဲအီၣ်လီၤဝဲဒၣ်တၢ်ပူၤဖိဆံးဆံးဖိဒ်သိး နကတဲနတၢ်ဂ့ၢ်တၢ်ကျိၤနီၤ, နမ့ၢ်ဟဲ တၢ်လၢ ဒြီၣ်ထဲသးခိၣ်ဖိတဖျၢၣ်လီၤဘၣ်နီၤ, နနုာ်လီၤန့ၢ်ဒၣ်ခိၣ်ဖိတဖျၢၣ်လီၤဘၣ်နီၤ. ဒီးတၢ်လၢနကမၤအီၤန့ၣ် နတဲပျးအီၤ, တၢ်လၢနသးလီန့ၣ် နတဲပျးဝဲဒၣ်ပှၤကျးကစၢ်ဘၣ်နီၤ. ဘၣ်ဆၣ်သနာ်က့န့ၣ် ဖဲသးသးအိၣ် 20 နံၣ်အကတီၢ်န့ၣ် သးလဲၤဖဲကျးဝဲန့ၣ်ဒီး ဖဲန့ၣ်န့ၣ် သးထံၣ်တၢ်လီၤဆီမနုၤလဲၣ်န့ၣ်န့ၣ် မၢ်လၢပှၤဒီသဒၢကၣ်တံၢ်ခါတခါန့ၣ်န့ၣ် တအိၣ်လၢၤဘၣ်ဘၣ်နီၤ. တအိၣ်လၢၤဘၣ်ဒီး ကတိၤတၢ်ထံၣ်လိာ်သးလၢကျးကစၢ်န့ၣ် လၢနီၢ်ခိနီၢ်ကစၢ်ဒ်န့ၣ်ဘၣ်နီၤ. အဃိသတးဒီး သးဆိကမိၣ်လၢသးဟဲကမၣ်ကျးလံဧါဘၣ်နီၤ, သးဘၣ်စ့ထွါထီၣ်တဘျီဒီး သးဘၣ်ကွၢ် မ့ၢ်စရီဧါတၢ်လီၢ်ဝဲအံၤဒီး မ့ၢ်စရီဘၣ်နီၤ. အဃိသတးဒီး သးဟဲက့ၤနုာ်က့ၤဒီး သးတဲဝဲဒၣ်တၢ်လၢအထဲသ့ၣ်တဖၣ်လၢကဆူၣ်အဂီၢ်ဘၣ်နီၤ. ဒီးဖဲန့ၣ်န့ၣ် သးသံကွၢ်ကျးကစၢ်ဘၣ်နီၤ, လၢညါန့ၣ် သးမ့ၢ်ဟဲန့ၣ် အိၣ်ဒီး မၢ်လၢ အဝဲန့ၣ်န့ၣ် bulletproof ဘၣ်နီၤ. ဘၣ်ဆၣ်သနာ်က့အခဲအံၤန့ၣ် တၢ်မနုၤမးတအိၣ်လၢၤဘၣ်နီၤ. အဃိသတးဘၣ်မနုၤအဃိသတးလဲၣ်. အဃိသတးသးသံကွၢ်အီၤဘၣ်နီၤ. ဖဲန့ၣ်န့ၣ် ကျးကစၢ်တဲဝဲဒၣ်လၢ ပအဲၣ်ဒိးသူၣ်လီၤ ပတၢ်နာ်န့ၢ်လိာ်ပသးလၢဘၢၣ်ကဝီၤဘၣ်နီၤ. အခီပညီန့ၣ်န့ၣ် ပအဲၣ်ဒိးသူၣ်လီၤပတၢ်နာ်န့ၢ်လိာ်ပသးလၢ ပှၤလၢပခိၣ်ပဃၢၤလီၤ. အဃိသတးဒီးပဖဲးကွံာ်ဝဲဒၣ် ပသုးကွံာ်ဝဲဒၣ် တၢ်အဒူၣ်အဆၢသ့ၣ်တဖၣ်အံၤလီၤ. အဃိသတးဒီး ဖဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ကျးကစၢ် အဝဲဒ်အဝဲတဲဝဲဒၣ်အသိး အဝဲအိၣ်ဒီး သးလၢသးအိၣ်ဟူလိာ်ဖိးလိာ် သးလၢအဲၣ်ဒိးအိၣ်ဃူအိၣ်ဖိးဒီး ခိၣ်ဃၢၤသ့ၣ်တဖၣ် ပှၤလၢအိၣ်ဘူးအိၣ်တံၢ်ဒီးအဝဲသ့ၣ်တဖၣ် အဝဲအဲၣ်ဒိးသူၣ်လီၤဝဲဒၣ်တၢ်နာ်န့ၢ်လိာ်သးသ့ၣ်တဖၣ် ခီဖျိလၢတၢ်ရ့လိာ်မုာ်လိာ်သကိးသးလၢအဂ့ၤသ့ၣ်တဖၣ်န့ၣ်လီၤ. အဃိသတးဒီး ဖဲအံၤန့ၣ်န့ၣ် လၢခံန့ၣ် ပှၤကွဲးတၢ်ဖိတဂၤအံၤန့ၣ်န့ၣ် အဝဲသးဃုထံၣ်သ့ၣ်ညါက့ၤ လၢကျးကစၢ်အံၤန့ၣ် မ့ၢ်ပှၤဒ်လဲၣ်န့ၣ် သးသ့ၣ်ညါဘၣ်လၢပှၤ Korea ဖိအဝဲအံၤန့ၣ်န့ၣ် မ့ၢ်ဝဲဒၣ်ပှၤခရံာ်ဖိတဂၤန့ၣ်လီၤ. အဃိသတးဒီး တနံၤညါအံၤန့ၣ်န့ၣ် ပဝဲနၤယၤသ့ၣ်တဖၣ်န့ၣ် ပမ့ၢ်ပှၤခရံာ်ဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး လၢပတၢ်အိၣ်အသးအဖီခိၣ်န့ၣ် တၢ်လီၤမုၢ်လီၤဖးသ့ၣ်တဖၣ် တၢ်တြီဆၢလိာ်သးသ့ၣ်တဖၣ် တၢ်ထီဒါလိာ်သးသ့ၣ်တဖၣ်န့ၣ် အိၣ်ပှဲၤမးလၢပထံပကီၢ်အပူၤန့ၣ်လီၤ. အိၣ်ပှဲၤမးလၢပဘၢၣ်ကဝီၤ အိၣ်ပှဲၤမးလၢပခိၣ်ပဃၢၤဝးဝးန့ၣ်လီၤ. တနံၤညါအံၤဒုး ဒ်မ့ၢ်ဟီၣ်ခိၣ်ဒီဘ့ၣ်တၢ်အီၣ်ဘူၣ်အနွံအသိးန့ၣ် တနံၤညါအံၤန့ၣ် ဖဲပကွၢ်က့ၤပဝဲပှၤခရံာ်ဖိသ့ၣ်တဖၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ကစၢ်ခရံာ်အထူၣ်စုညါန့ၣ် တမ့ၢ်ထဲတိၤတဘိလၢ အဒါလီၤန့ၢ်ပှၤကျဲလၢပကလဲၤဆူယွၤအအိၣ်ဘၣ်. မ့မ့ၢ်တခီ မ့ၢ်စ့ၢ်ကီး တူၢ်ဘၣ်နီၤ ထးတီၢ်တၢ်တဘိလၢအကမၤလီၤပှီၢ်ကွံာ်ဝဲဒၣ် တၢ်အဒူၣ်အဆၢလၢအအိၣ်လၢပဘၢၣ်ကဝီၤ လၢအအိၣ်လၢပခိၣ်ပဃၢၤဝးဝးသ့ၣ်တဖၣ်စ့ၢ်ကီးန့ၣ်လီၤ. ခရံာ်တမံၤန့ၣ် မ့ၢ်ဝဲဒၣ် တၢ်အိၣ်ဃူလိာ်ဖိးလိာ် ခီဖျိတၢ်သုးကွံာ် တၢ်အဒူၣ်အဆၢလၢအလီၤဆီသ့ၣ်တဖၣ်န့ၣ်လီၤ. တၢ်အဒူၣ်အဆၢလၢအမၤလီၤဖးပှၤသ့ၣ်တဖၣ်ဘၣ်နီၤ, တၢ်အဒူၣ်အဆၢလၢအမၤလီၤဖးပှၤသ့ၣ်တဖၣ်န့ၣ်လီၤ. ခရံာ်အတၢ်သးခုကစီၣ်န့ၣ် မ့ၢ်တၢ်လၢအမၤလီၤပှီၢ်ကွံာ် တၢ်အဒူၣ်အဆၢလၢအမၤလီၤဖးပှၤသ့ၣ်တဖၣ်န့ၣ်လီၤ. အခီပညီ ဖဲပထံၣ်ဘၣ်ဝဲဒၣ် ကစၢ်ခရံာ်အစိၤန့ၣ် အဝဲန့ၣ်န့ၣ် culture ဒီး context သ့ၣ်တဖၣ်န့ၣ် မ့ၢ်တၢ်လၢအတြီဆၢအဝဲသ့ၣ်တဖၣ်လၢ ကဘၣ်လိာ်ဖိးလိာ်မ့ၢ်ဂ့ၤ, ကရ့လိာ်မုာ်လိာ်သကိးသးအဂီၢ်န့ၣ် မ့ၢ်တၢ်အဒူၣ်အဆၢဖးဒိၣ် ဖဲကစၢ်ခရံာ် အိၣ်မူအဆၢကတီၢ်န့ၣ်လီၤ. အိၣ်မူလၢဟီၣ်ခိၣ်အဆၢကတီၢ်န့ၣ်လီၤ. အဃိသတးဒီးဖဲအံၤန့ၣ်န့ၣ် ပထံၣ်ဘၣ်လၢ ကစၢ်ခရံာ်အတၢ်သးခုကစီၣ်န့ၣ် မ့ၢ်ဝဲဒၣ်လၢပဝဲပှၤကိးဂၤဒဲးအဂီၢ်လီၤ. ကစၢ်ခရံာ်မၤလီၤပှီၢ်ကွံာ်တၢ်အဒူၣ်အဆၢလၢအမ့ၢ်ဝဲဒၣ်လုၢ်လၢ်ထူသနူလၢအမၤလီၤဖး ပဝဲပှၤကညီဖိသ့ၣ်တဖၣ်အတၢ်ထံၣ်န့ၣ်လီၤ. ခီၣ်ထံးတမံၤန့ၣ် အဝဲမၤကဆှီထီၣ်ဝဲဒၣ်ပှၤလိၤတဂ့ၤလီၤ. ဒီးဖဲအံၤန့ၣ်န့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ပှၤလိၤတဂ့ၤမ့ၢ်ပှၤသ့ၣ်တဖၣ်လၢဘၣ်တၢ် ပှၤတအဲၣ်ဒိးတူၢ်လိာ်အီၤလၢဘၢၣ်ကဝီၤအပူၤဘၣ်, မ့ၢ်ပှၤသ့ၣ်တဖၣ်လၢ ဘၣ်တၢ် ဆီၣ်ကွံာ်အီၤလၢကအိၣ်မူဝဲဒၣ်လၢဘၢၣ်ကဝီၤအချၢဘၣ်နီၤ. အဝဲအံၤန့ၣ်န့ၣ် ဘၣ်ဆၣ်သနာ်က့ဒီး ကစၢ်ခရံာ်မၤဘျါက့ၤ ပှၤလၢအလိၤတဂ့ၤန့ၣ်လီၤ. ဒ်န့ၣ်အသိး ခံမံၤတမံၤန့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ကစၢ်ခရံာ်မၤဘျါက့ၤဝဲဒၣ်ရိမ့ၤအသုးဖိတဂၤန့ၣ်လီၤ. ဖဲအံၤန့ၣ်န့ၣ် ပကထံၣ်ဘၣ်တၢ်မနုၤလဲၣ်န့ၣ် စိၤဆၢကတီၢ်ဝဲအံၤန့ၣ်န့ၣ် ပှၤမ့ၢ်ဝဲဒၣ်ရိမ့ၤပၢတၢ်အစိၤအဃိသတးဒီး ရိမ့ၤအတၢ်ပၢတၢ်ပြးန့ၣ် မ့ၢ်တၢ်လၢအဆီၣ်တံၢ်မၤနၢၤဝဲဒၣ်ထံဖိကီၢ်ဖိသ့ၣ်တဖၣ်. အဃိသတးဒီးထံဖိကီၢ်ဖိသ့ၣ်တဖၣ် တဘၣ်သူၣ်ဘၣ်သးဝဲဒၣ်လၢရိမ့ၤသုးဖိသ့ၣ်တဖၣ်ဘၣ်နီၤ. ဘၣ်ဆၣ်သနာ်က့ဒီးဖဲအံၤန့ၣ်န့ၣ် ပကထံၣ်ဘၣ်လၢ ကစၢ်ခရံာ်အဝဲမၤဘျါက့ၤဝဲဒၣ် ရိမ့ၤအသုးဖိတဂၤအံၤန့ၣ်လီၤ. သၢမံၤသၢခါတခါစ့ၢ်ကီး ပကထံၣ်ဘၣ်ဝဲဒၣ်လၢကစၢ်ခရံာ်မၤဘျါက့ၤဝဲဒၣ် စီၤပ့းတရူးအမံၤပှၢ်ဘၣ်နီၤ. စိၤဆၢကတီၢ်အခါဖဲန့ၣ် ပိာ်မုၣ်ပိာ်မၢၤသ့ၣ်တဖၣ် မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢသွံၣ်ထံသ့ၣ်တဖၣ်န့ၣ် ဘၣ်တၢ်ကွၢ်အံၣ်ကွၢ်ဆံးအီၤဒိၣ်မး, ဘၣ်တၢ်ထံၣ်တလီၤအီၤဒိၣ်မး, ဒီးမ့ၢ်လၢလုၢ်လၢ်ထူသနူအဖီခိၣ်န့ၣ် အိၣ်ဒီးတၢ်ကွၢ် တၢ်နီၤဖးဝဲဒၣ်ပိာ်မုၣ်ပိာ်ခွါသ့ၣ်တဖၣ်အဃိသတးဒီး ဖဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢ တၢ်ထံၣ်သ့ၣ်တဖၣ် လုၢ်လၢ်ထူသနူသ့ၣ်တဖၣ်န့ၣ် မ့ၢ်တၢ်လၢအတြီဆၢ တၢ်ရ့လိာ်ဘၣ်ထွဲ တၢ်အိၣ်ဃူလိာ်ဖိးလိာ်သ့ၣ်တဖၣ်န့ၣ်လီၤ. အဃိသတးဒီး ဖဲအံၤန့ၣ်န့ၣ် ပထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲ မၤလီၤပှီၢ်ကွံာ်ဝဲဒၣ် တၢ်အဒူၣ်အဆၢသ့ၣ်တဖၣ်ခဲလၢာ်, ဒီးဒ်သိး ပှၤလၢစူၢ်က့ၤနာ်က့ၤတၢ်ကိးဂၤဒဲး ကဒိးန့ၢ်ဘၣ်က့ၤ တၢ်ထံၣ်တမံၤဃီ, တၢ်ပာ်သးတမံၤဃီ, တၢ်ဃူလိာ်ဖိးလိာ်န့ၣ်လီၤ. ပမ့ၢ်ကွၢ်ဖဲမးသဲအဆၢဒိၣ် 10 အဆၢဖိ 3, 4 န့ၣ် ပကထံၣ်ဘၣ်စ့ၢ်ကီး ဖဲန့ၣ်န့ၣ် ပှၤခံဂၤလၢအိၣ်ဒီး တၢ်ထံၣ်လၢအလီၤဆီန့ၣ်လီၤ. ပှၤခံဂၤန့ၣ်မ့ၢ်ဝဲဒၣ် စီၤမးသဲ ဒီးစီၤၡံမိၣ်, ဖဲအံၤန့ၣ်န့ၣ် ပှၤကနၣ်ဖိစီၤၡံမိၣ်ဘၣ်နီၤ. ဖဲအံၤန့ၣ်န့ၣ် ပမ့ၢ်ကွၢ်န့ၣ် စီၤမးသဲန့ၣ် အဝဲန့ၣ် မ့ၢ်ပှၤတဂၤလၢအမၤတၢ်လၢတၢ်ပၢတၢ်ပြးအဂီၢ်, မ့ၢ်ပှၤတဂၤလၢအမၤတၢ်လၢတၢ်ပၢတၢ်ပြးအဂီၢ်, မ့မ့ၢ်စီၤၡံမိၣ်န့ၣ် အဝဲမ့ၢ်ပှၤတဂၤလၢအတဘၣ်သူၣ်ဘၣ်သးလၢတၢ်ပၢတၢ်ပြးဝဲန့ၣ်ဘၣ်. ဒ်န့ၣ်အသိး စီၤမးသဲအဝဲမ့ၢ်ပှၤလၢအမၤတၢ်ဒ်ပှၤဃ့သွဲတဂၤအသိးလီၤ. ဘၣ်ဆၣ်သနာ်က့ဒီး စီၤၡံမိၣ်မ့ၢ်ပှၤလၢအထီဒါတၢ်ဃ့သွဲ အတၢ်ဖံးတၢ်မၤန့ၣ်လီၤ. စီၤမးသဲမ့ၢ်ပှၤလၢအဃ့တၢ်ခိတၢ်သွဲလၢရိမ့ၤတၢ်ပၢတၢ်ပြးအဂီၢ်, ဒီးမ့မ့ၢ်စီၤၡံမိၣ်မ့ၢ်ပှၤလၢအထီဒါဝဲဒၣ် ပှၤလၢအတဘၣ်သူၣ်ဘၣ်သးဝဲဒၣ်လၢရိမ့ၤအတၢ်ပၢတၢ်ပြးအဂီၢ်, ဒ်န့ၣ်အသိး စီၤမးသဲ မ့ၢ်ပှၤလၢအကဲဒိၣ်, မ့မ့ၢ်စီၤၡံမိၣ်မ့ၢ်ပှၤလၢ ပှၤပတီၢ်မုၢ်ဖိတဂၤန့ၣ်လီၤ. အဃိသတးဒီးဖဲအံၤန့ၣ်န့ၣ် ပထံၣ်ဘၣ်လၢ စီၤမးသဲအဝဲဟံးန့ၢ်တၢ်ခွဲးတၢ်ယာ်လၢပှၤဖှီၣ်ဖိယာ်ဖိသ့ၣ်တဖၣ်အအိၣ်, ဟံးန့ၢ်တၢ်ခွဲးတၢ်ယာ်လၢပှၤပတီၢ်မုၢ်သ့ၣ်တဖၣ်အအိၣ်ဒီး အဝဲမၤအထၢဝဲဒၣ်တၢ်ခိတၢ်သွဲသ့ၣ်တဖၣ်ဘၣ်နီၤ. မ့မ့ၢ်စီၤၡံမိၣ်အီၤဒုး အဝဲထီဒါဝဲဒၣ် တၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. အဃိသတးဒီးပထံၣ်ဘၣ် ပှၤခံဂၤအံၤန့ၣ် အတၢ်ထံၣ်သ့ၣ်တဖၣ်န့ၣ် တလီၤပလိာ်လိာ်သး ဘၣ်ဆၣ်သနာ်က့ဒီး လၢခံဖဲအဝဲသ့ၣ်တဖၣ် ပလၢၢ်ဘၣ်က့ၤခရံာ် သ့ၣ်ညါက့ၤခရံာ်န့ၣ် စီၤမးသဲအနီၢ်ကစၢ်ဒၣ်ဝဲန့ၣ် အဝဲပာ်တ့ၢ်ကွံာ် တၢ်ဃ့သွဲတၢ်ဖံးတၢ်မၤ, မ့မ့ၢ်စီၤၡံမိၣ် အဝဲ လၢကထီဒါက့ၤတၢ်လၢအဝဲတဘၣ်သူၣ်ဘၣ်သးအလီၢ်န့ၣ် အဝဲဆီတလဲက့ၤဝဲဒၣ်အတၢ်ထံၣ်သ့ၣ်တဖၣ်အဃိသတးဒီး ဖဲအံၤန့ၣ်န့ၣ် လၢကစၢ်ခရံာ်အဃိသတးဒီး ဖဲအံၤန့ၣ်န့ၣ် အဝဲသ့ၣ်အတၢ်ထံၣ်သ့ၣ်တဖၣ်ဆီတလဲက့ၤ ဒီးတၢ်နၢ်ပၢၢ်လိာ်သးသ့ၣ်တဖၣ်အိၣ်ထီၣ်ဝဲဒၣ်, တၢ်ဘၣ်လီၢ်ဘၣ်စးသ့ၣ်တဖၣ်အိၣ်ထီၣ်ဝဲဒၣ်လၢအဝဲသ့ၣ်တဖၣ်အဘၢၣ်စၢၤန့ၣ်လီၤ. အဃိသတးဒီး ဖဲအံၤန့ၣ် ပထံၣ်ဘၣ်လၢ ဖဲပဖိးဃီၤပသးဆူကစၢ်ခရံာ်အအိၣ်န့ၣ် တၢ်လီၤဆီသ့ၣ်တဖၣ်န့ၣ်န့ၣ် ကဲထီၣ်က့ၤတၢ်ဘၣ်လိာ်ဖိးဒ့, တၢ်ဟူဃီၣ်လီၤပလိာ်, ဒီးတၢ်အိၣ်ဃူအိၣ်ဖိးလိာ်သးန့ၣ်လီၤ.